မ့ၢ်နီၤ ယသီၣ်ကလၢ်လံနီၤ ပှၤခးလိာ်သးနီၤ, ပှၤကညီဒီးပယီၤခးလိာ်သးမး, ပှၤလဲၤတဘူၣ်လၢယဲ, လဲၤဘူၣ်ဝဲ ခးသးလၢတီၢ်န့ၣ်နီၤ, ဝၤကါဒံးကါခိၣ်ဒီးက့ၤဝဲကွဲးဒံး, ယဆိကမိၣ်ဟဲလီၤဖဲဘၣ်လၢၤဘၣ်လဲၣ်နီၤ, ယပျံၤဒံးပျံၤဒၣ် ယတနၢ်ဝဲနီတဘျီ. ကျိပူၤဒီးသီၣ်ကဲဘၣ်ကျိးဒီး, ပယီၤဒီးပှၤကညီခးလိာ်သးနၤအံၤ. အပျၢ်တရူးဘ့ၣ်နီၤ. အံၤကဒ်နၢ်ကျိသီၣ်လီၤ ယထံၣ်နဝဲလၢကဒ်တဆၢထံၣ်ဘၣ်ဘၣ်. တၢ်ကညီဘၣ်ထီလီၤမ့ၢ်ဧါဒ်, အထီလီၤမ့ၢ်ဧါ ဟဲကီမုၢ်ကီၢ်ထံသီၣ်န့ၣ်ဆူၣ်န့ၣ်လီၤပယၤ. အိၣ်တထံၣ် ဟးလၢပူၤလၢတဂ့ၤ. နာ်က့တၢ်ခါန့ၣ် ယဆိကမိၣ်လၢ ယဝဲဒၣ်ပှၤတၢ်န့ၣ် ပှၤထီၣ်လၢဘၣ်မး, ပှၤထီၣ် ပှၤကညီအိၣ်လၢဘၣ်ထီၣ်ဒီး အဝဲကျိသၣ်ဟဲကီးလၢဘၣ်. လၢမ့ၢ်ဘူၣ်ဝဲထီၣ်လီၤ, လၢန့ၣ်ခါနီၤ က့ၤဒိးဝဲလဲၣ်နီၤ. အိၣ်ဝဲ. လၢမ့ၢ်ဖျိးလၢ မ့ၢ်လီၤဒုးလိာ်မးသးကိးညါညါနီၤ. လၢလီၤလၢအဘူးတထံ ကံၣ်မ့ၢ်ခိၣ်ချုးနီၢ်ဂၤ, အအိၣ်ဖးယၤနီၤ, ဟဲလီၤ, အိၣ် 40 ဘျဲၣ်လဲၣ်, 40 ဘျဲၣ်, ကံၣ်ဖျိးမး, ခံဂၤဘၣ်သ့ၣ်ညါတၢ်အိၣ်သးလဲၣ်, ဟးထီၣ်ဖဲလံ, ယဟူပျဲလၢမခါတၢ်လဲၣ်, နတဲဘၣ်ဘၣ်လၢပကူတၢ်ကၠိ ဒြိလဲၤက့ၤအသိး ဘၣ်မီၢ်လၢခိၣ်, ယကဲလၢအကျိမကီး နသးယအူယကွၢ်ဒီးက့ၤ, ပမ့ၢ်မၤတၢ်ခွဲးစခါလၢမခါတၢ်အူအီၤကၠီဒီး အိၣ်ခံလူညါနီၤ, တၢ်လီၤပှီၢ်လံနီၤ.